ကဲ နတဲပျးဝဲဖဲမူခိၣ် နတဲဒ်လဲၣ်, နတဲလဲၤအီၣ်ဟုၣ်ညၣ်န့ၣ်, အီၣ်ဟုၣ်ညၣ်န့ၣ် အဝဲဖုသုးက့ခိၣ်တဲယၤ, လၢအီၣ်ဟုၣ်ညၣ်တၢ်လီၢ်ဖျဲး, ယဘဲလီၢ်ကွံာ်, ယအီၣ်ဟုၣ်ဝဲလဲၣ် ယလဲၤအီၣ်ပျးပျးဒီး ယပျဲၢ်အဂၤ 10, ဒီးနပျဲၢ်အဂၤ 10 လဲၤအီၣ်ပျီပျီနီၤ, အဝဲပှၤတၢ်ဃာ်ယၤန့ၣ်, ပှၤတၢ်ဃာ်ဒီး, ပှၤတၢ်ဃာ်ဒီး ယလဲၤအီၣ်ဝဲ, ယလဲၤအီၣ်ဝဲ, ပှၤကညီအဂၤ 10 န့ၣ် ယမၢအိၣ်ခိးကျဲ, ဟဲလီၤတၢ်ခီလၢ တနီၤထၣ်ဘၣ်န့ၣ် 16 တခိၣ်, ခါဝဲတခိၣ်, မီကဲသၣ်တပဲၣ်, ဒီးဂၤလၢဟဲထီၣ်လၢတၢ်အိၣ်ထၣ်တဘၣ်အံၤ 16 တခိၣ် အ့ခ့တခိၣ်, ဝံၤဘျီဒီးအဝဲတဲယၤ အဝဲ အဝဲတဲဝဲယၤန့ၣ်, တဲဝဲဒၣ်, တဲဝဲ, ယအီၣ်ယၢ်ခီ ယအီၣ်ညၣ် ယတဲ, နတဲလၢယအီၣ်ဘဲလီၢ်ကွံာ် ယတအီၣ်ဘၣ် နဘဲလီၢ်ကွံာ်အိၣ်ဒၣ်တၢ်လီၤ, နဘဲလီၢ်ကွံာ်န့ၣ်အိၣ်ဒၣ်တၢ် ယတအီၣ်ဘၣ် ယအီၣ်ညၣ်တၢ်လီၤ, ကွံာ်ဒ်အီၣ်န့ၢ်ဝဲလဲၣ်နီၤ, အီၣ်န့ၢ်ဝဲလဲၣ်, နတဲအီၤ နတဲဖုသုးက့ခိၣ်န့ၣ် နအီၣ်ဘဲလီၢ်ကွံာ်ဘၣ် နတဲ, အီၣ်ညၣ်တၢ်လီၤ. ဝံၤဘျီယတဲအီၤ ယပျၢ်လီၤဒီး ယပျဲၢ်အိၣ်ခိးတၢ်မုၢ်နီၤလီၤ, မ့ၢ်ဟဲန့ၣ် အခံဃ့ မ့ၢ်ဟဲန့ၣ်ခးလီၤ ယတဲ, ဖုသုးက့ခိၣ်တဲယၤ နမၤဒ်န့ၣ်ဘၣ်ဝဲလဲၣ်, ယတဲအီၤ မ့ၢ်တဘၣ်ဘၣ်ဒီး စံးဝဲန့ၣ် လၢအဘၣ်ရၢၢ်အိၣ်တီလီၤ, လၢဘၣ်ရၢၢ်အိၣ်တီလီၤနီၤ, တဘၣ်ဘၣ်ရၢၢ်ဒီးစံးဝဲ. ဝံၤလီၤမး လၢလီၢ်ခံက့ၤတဲဝဲယလီၤ, လၢလီၢ်ခံက့ၤတဲဝဲယလီၤမး နတဲဝဲယလီၤ, လီၢ်ခံ အဝဲ ပှၤနံၤဘၣ်ဝဲ တၢ်ပှၤအိၣ်ဖှိၣ်ဒီး ပမူဆါမံသုးခိၣ်မီၤတူ ဖုတၢ်အၢၣ်ဖုလီၤကွၢ်မတၤအိၣ်ခဲလၢာ် တဲဝဲ, ယတဲဝဲဒၣ် မ့ၢ်တဘၣ်ဘၣ်ဒီးစံး, မ့ၢ်ဘၣ်ရၢၢ်အိၣ်တီလီၤ, မၤတဘၣ်ဒီး, လီၤဃ့အီၣ်လိာ်နၤယၤ, ဃ့အီၣ်လိာ်ယၤသၢကလး, ဃ့အီၣ်လိာ်နၤသၢကလး, ဝံၤလီၤမၤကယၤလီၤ, ဒီးမၤကယၤလီၤ ယတဲအီၤ မ့ၢ်ဒ်န့ၣ် ယတၢ်ကမၣ်အိၣ်အီၤ, နတၢ်ကမၣ်အိၣ်ဒီးတဲဝဲ, နတၢ်ကမၣ်အိၣ် ဖုသုးက့ခိၣ်တဲ, နဘၣ်လိာ်သၢကလး, မ့ၢ်ဘၣ်လိာ်သၢကလး နက့ၤအိၣ်ဧါ ယတဲအီၤအိၣ် ဝံၤဘျီဝဲ, ယတဲအီၤမ့ၢ်ယၤန့ၣ် ပဒိၣ်အီၣ်သူၣ်အီၣ်ဆိဒီး, လဲၤအီၣ်ဝဲသၢနံၤသၢနၤ လဲၤဒိးဒီးကါဒီး, မ့ၢ်ယၤန့ၣ်, ယတၢ်ကမၣ်မ့ၢ်အိၣ် ပဒိၣ်အီၣ်သူၣ်တၢ်ကမၣ်အိၣ်ဝဲက့ၤဒီး, ဝံၤဘျီဒီး, ပဒိၣ်အီၣ်သူၣ်ဟဲခွဲးတ့ၢ်ယၤတဲကျါ တဲဝဲလၢခံဘျီသူတအိၣ်လၢၤတဂ့ၤဒီး, အတဲဝဲဒ်န့ၣ်ဟီ, မ့ၢ်တအိၣ်လၢၤဘၣ် ယတအိၣ်လၢၤက့ၤဘၣ် နအိၣ်ယအိၣ်ဒိးလီၤ. ဒီးမ့ၢ်တဲဘဲလီၢ်ကွံန့ၣ် လၢကွံခိၣ် ပှၤကျးလီၤသ့ၣ်ဘၣ်တက့ၢ်. လၢကွံခီၣ်တက့ၢ် ကွံခိၣ်တက့ၢ်. ကွံခီၣ်တက့ၢ် ကွံခိၣ်တက့ၢ်. တဲဝဲမၤအီၣ်ညၣ်တန့ၢ်ဘၣ်ဒီး, တဲဝဲမၤအီၣ်ညၣ်တန့ၢ်ဘၣ်ဒီး, အီၣ်ညၣ်တန့ၢ်ဘၣ်. ပှၤမၤအီၣ်, ပဒိၣ်အတူၢ်မၤအီၣ်ဘူၣ်ဒီးမၤအီၣ်ဘူးဝဲနီၤ. ပဒိၣ်အတူၢ်အီၣ်ဆိဒီး. OK တၢ်ဘျုး.